Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် September 27 သီ 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် video လၢပှၤပာ်ထီၣ်ဝဲဒၣ်နီၤ, ကမ့ၢ်ဒၣ်စံယံာ်လဲၣ်အီၤဒ်န့ၣ်နီၤ, ပှၤလၢအသ့ၣ်ညါန့ၣ် ကွဲးလီၤဝဲဒၣ် date လၢဖီလာ်နီၤ, အဝဲန့ၣ် ယဒိကနၣ်ဒၣ်ဝဲနီၤ, ဆံသူၣ်တဲဝဲဒၣ်လၢ အဝဲအပှၤသုးခိးဝဲဒၣ်ကီၢ်ဆၢသ့ၣ်တဖၣ် မ့ၢ်ဆၣ်ဖိကီၢ်ဖိမ့ၢ်နီၤ, အဃိသတးန့ၣ် ဒိကနၣ်စၢ်ဝဲဒၣ်. ကဲထီၣ်ပယီၤလံ, ပသးလီၤပယီၤလံ, ဝံသးစူၤအံၤဃ့ဝံသးစူၤလီၤ. ပဝဲပသုးခိးကီၢ်ဆၢသွံၣ်ဖိသုးဖိကိးဂၤဒဲး အသးကန့ၣ်တအိၣ်နီတဂၤဘၣ်. ပသုးခိးကီၢ်ဆၢန့ၣ် မ့မ့ၢ်လၢဖးကျီၢ်ဖးပနၢ်ဖးထွံၣ်သနာ်က့ သူၣ်သး အတဲဝဲနီၢ်ဂၤတဲဒၣ် ပသုးခိးကီၢ်ဆၢန့ၣ် အမ့မ့ၢ်ဒၣ်ဖးကျီၢ်ဖးပနၢ်ဖးထွံၣ်နာ်က့နီၤ, အဝဲကစၢ်တဲဝဲလီၤနီၤ, ကနၣ်သီဘျီ ခိးကီၢ်ဆၢသွံၣ်ဖိသုးဖိကိးဂၤဒဲး အသးကန့ၣ်တအိၣ်နီတဂၤဘၣ်. ပသုးခိးကီၢ်ဆၢန့ၣ် မ့မ့ၢ်လၢဖးကျီၢ်ဖးပနၢ်ဖးထွံၣ်သနာ်က့ အသူၣ်သးတလီၤကျီၢ်ပနၢ်နီတဂၤဘၣ်. ယဃ့ဝံသးစူၤလီၤ. မ့ၢ်ဝံၤဒီး ပမ့ၢ်ဘၣ်တဲခဲလၢာ်တၢ်တဲန့ၣ် ပသုးခိးကီၢ်ဆၢ ပတထိလဲၤမးဒီးပဒိၣ်နီတဘျီဘၣ်. အဃိန့ၣ် ယဃ့ဝံသးစူၤလၢနၢ်ပၢၢ်ပှၤ, ယဝဲန့ၣ်ယဃ့န့ၢ်တၢ်ဂ့ၢ်တခါဒ်လဲၣ်န့ၣ်, လၢညါခါ ပ KNU ကရၢမိၢ်ပၢ်နာ်က့န့ၣ် ကျဲဝဲန့ၣ်ဒီး လၢမုၢ်မဆါတနံၤညါလီၤ သုဖီၣ်ဝဲ ဖီၣ်ဟးဝဲမ့ၢ်နီၤ. ပကီၢ်ခိၣ်စီၤဘးအူကၠံတဲဝဲ ပကညီစုကဝဲၤန့ၣ် ပကဘၣ်အိၣ်လၢပကညီစုလိၤ, ယဃ့တၢ်ဂ့ၢ်တခါန့ၣ်လီၤ. ယဃ့တၢ်ဂ့ၢ်မိၢ်ပၢ်တခါန့ၣ်လီၤ. အတဲဝဲဒၣ်လၢနီၤ ကညီတၢ်စုကဝဲၤန့ၣ် ကဘၣ်အိၣ်ဝဲဒၣ်လၢကညီအစုလိၤနီၤ. အဃိသတးန့ၣ် ကညီတၢ်စုကဝဲၤကဘၣ်အိၣ်လၢကညီအစုလိၤလၢတမ့ၢ်ဝဲဒၣ် ကက့ၤဒုးက့ၤဝဲဒၣ်ပှၤကညီဖိဘၣ်နီၤ. အဃိသတးန့ၣ်နီၤ မုၢ်ကဲန့ၣ် ပတဲဒၣ်လၢပတဘၣ်ဆိၣ်လိာ်ထုးလိာ်သးဘၣ် နာ်က့သ့ၣ် ပှၤလၢအမ့ၢ် ယိကဒါဘီမၤန့ၢ် အဒုၣ်ဒါတၢ်ဒီးဟဲက့ၤဒုးက့ၤအပှၤကမျၢၢ်န့ၣ် ပဆိၣ်အီၤန့ၣ် သ့ဝဲဒၣ်ဘျီဒီဆံဒီကယၤလီၤနီၤ. အဃိသတးန့ၣ်နီၤ အဝဲယၢၤထီၣ်ဝဲဒၣ်လၢအထးခိၣ်တဘ့ၣ်လၢအဘၣ်ဝဲဒၣ်ဃဲသဲန့ၣ် အယၢၤထီၣ်ဝဲဒၣ်နီၤ ကီၢ်ခိၣ်ဘးအူကၠံအတၢ်ကတိၤအသးဖးဘူၣ်ညါနီၤ. အဝဲန့ၣ်တၢ်လၢဆံသူၣ်န့ၣ် ပှၤတဲသးမံညီၤအမဲာ်ဘျီးသ့ ပှၤတဂၤအံၤန့ၣ် အမဲာ်ဘျီးသ့ဘၣ်. အဃိသတးန့ၣ် ဒ်သိးလၢပပှၤကညီဖီၣ်စုကဝဲၤ ကသ့အိၣ်ဒီးတၢ်နၢ်ပၢၢ်လိာ်သး, ပကညီဒီတကလုာ်တၢ်ဂ့ၢ်မ့ၢ်ကဲထီၣ်သးန့ၣ် တၢ်မၤသကိးတၢ်, တၢ်နၢ်ပၢၢ်လိာ်သး, ချုးခံချုးခံကအိၣ်န့ၣ် ယသးလီတၢ်ဂ့ၢ်ဝဲန့ၣ် ဒိၣ်မး. ယသုးခိးကီၢ်ဆၢသုးရ့ၣ် 12 ဘ့ၣ်န့ၣ် နီၢ်နီၢ်န့ၣ် အိၣ် 13 ဘ့ၣ် ပက့ၤဒ်န့ၣ်, ဘၣ်ဆၣ်လၢယဝဲန့ၣ် ပှၤဟ့ၣ်လီၤယမူဒါလၢ နဲၣ်ရွဲၣ်, နဲၣ်ရွဲၣ်န့ၣ်လၢယကရၢခိၣ် ဒီးကရၢခိၣ်ခံနာ်က့န့ၣ် ယမ့ၢ်ဝံၤဝဲဝံၤယဲလီၤ. ပှၤခံဂၤန့ၣ်ကွၢ်လၢယၤလီၤ, ယတဲသ့လီၤ. အဘၣ်မနုၤလဲၣ်န့ၣ် တၢ်အိၣ်ဖှိၣ်ဝဲဒီးအဝဲဃ့ဝံသးစူၤဝဲလီၤ. ယတဲဝဲဖုဖးဒိၣ်ခံဂၤအံၤ, ဒီးအဝဲကစၢ်လၢတဟဲဘၣ်ဝဲအပူၤန့ၣ် ဆိကမိၣ်ကမၣ်တဂ့ၤတဲဝဲ အဝဲတဲလီၤယၤ. ဘၣ်ဆၣ်န့ၣ် ယသးလီဝဲတၢ်ဂ့ၢ်မူပှၢ်အဒိၣ်ကတၢၢ်န့ၣ် ပကညီဖိကဒဲကဒဲ ကအိၣ်က့ၤဒီးတၢ်နၢ်ပၢၢ်, တၢ်နၢ်ပၢၢ်လၢပကအိၣ်လိာ်သးတခါန့ၣ် ပကဘၣ်ဃ့တၢ်နၢ်ပၢၢ်အအိၣ်ဒ်လဲၣ်, ပကဘၣ်ဒုးအိၣ်ထီၣ်. ဒ်သိးမုၢ်ကီၢ်လၢ အဝဲန့ၣ်ဖုတဲဝဲလၢထံရူၢ်ကီၢ်သဲးပတီၢ်န့ၣ် ပဝဲဖိသၣ်တၢ်တပတီၢ်န့ၣ် ပနၢ်ပၢၢ်တလၢာ်ဘၣ်. အဆိကတၢၢ်အကီကတၢၢ် လၢပဖီၣ်စုကဝဲၤန့ၣ် တၢ်အ့ၣ်လိာ်သုတအိၣ်လၢၤတဂ့ၤ. ပကဃ့ၢ်ဒုးအါထီၣ်ပသွံၣ်ဖိသုးဖိဂံၢ်ဘါဒီး တၢ်ကူၣ်ဘၣ်ကူၣ်သ့, ဒီးပကမၤအါထီၣ်ပဂံၢ်ပဘါ. ယသးလီဝဲတၢ်ဂ့ၢ်မိၢ်ပှၢ်ဝဲန့ၣ် ပ KNU ကရၢနာ်က့ဂ့ၤလီၤ. လၢညါဖုအက့ၢ်သီနာ်က့ ယဟ့ၣ်ကူၣ်လီၤဖု, ဒ်သိးပဂံၢ်ပဘါကအိၣ်ထီၣ်, ပကဘၣ်မၤအါထီၣ်ပဂံၢ်ပဘါ, ဒီးပကဘၣ်ဃုကျိၣ်ဃုစ့, ပကျိၣ်ပစ့မ့ၢ်အိၣ်မး ပဂံၢ်ပဘါကအိၣ်, နာ်က့န့ၣ်လၢ ပကျိၣ်ပစ့မ့ၢ်အိၣ်မး ပဂံၢ်ဘါကအိၣ်တမ့ၢ်ဘၣ်, ကမျၢၢ်မ့ၢ်ဆီၣ်ထွဲပှၤမးန့ၣ် ပဂံၢ်ပဘါကအိၣ်နီၤ. အဝဲန့ၣ် ပှၤဒ်သိးမၤဆံသူၣ်သ့ၣ် ပှၤဒ်သိးအဝဲန့ၣ် ခိၣ်နၢ်လၢအဒိကနၣ် ပယီၤသုးမီၤစိရိၤအကလုာ်သ့ၣ်န့ၣ် ကတဲဝဲဒၣ်လၢ ပစ့မ့ၢ်အိၣ်မး ပဂံၢ်ပဘါကအိၣ် ဘၣ်မနုၤဃိလဲၣ်, အဝဲန့ၣ် ပယီၤသုးမီၤစိရိၤသိၣ်န့ၢ်အီၤဒ်န့ၣ်မ့ၢ်နီၤ. တဂီၤညါအံၤန့ၣ် ဒ်သိးမုၢ်ဂီၤယတဲ ပသုးခိးကီၢ်ဆၢန့ၣ် ပသးတလီၤပယီၤနီတစဲးဘၣ်, ပတထိလဲၤမးဒီးပဒိၣ်က့ၤဘၣ်. အဃိသတးန့ၣ် လၢပကညီအဂီၢ် တၢ်မ့ၢ်ဂ့ၢ် တၢ်ဂ့ၢ်မ့ၢ်ဟဲကဲထီၣ်သးဒီး ပတအိၣ်ဒ်န့ၣ်ဘၣ်. ပကတဲခဲလၢာ်တၢ်တဲန့ၣ် ပ KNU ကရၢမိၢ်ပှၢ်ဂ့ၤဂ့ၤ, ပ ငြိမ်းချမ်းရေးကောင်စီ ဂ့ၤဂ့ၤ, တၢ်ပှၤလၢတၢ်ချၢတဂ့ၤ, ပဝဲမ့ၢ်နသုဖိသုလံၤလီၤ. သုဃ့လၢအဝဲန့ၣ် ပှၤသုတတၢၢ်ကွံာ်သုဘၣ်နီၤ, ပှၤလၢအတတၢၢ်ကွံာ် BGF န့ၣ် အိၣ်မနုၤလဲၣ်, အိၣ်ခိၣ်နၢ်လၢအဆဲးလီၤ NCA, အိၣ်ခိၣ်နၢ်သ့ၣ်တဖၣ်လၢအမၤသကိးတၢ်ဒီးပယီၤသုးမီၤစိရိၤနီၤ, မ့မ့ၢ်ပှၤကမျၢၢ်ဒ်နီၤ, ပှၤဒ်သိးချစ်သူယဲ ပတၢၢ်ကွံာ်ဖးယံာ်လံနီၤ, ဃုာ်ဒီးအစၢၤသွဲၣ်ခဲလၢာ်ခဲဆ့လီၤ. လၢပကညီဒီကလုာ်အဂီၢ် တၢ်မ့ၢ်လိၣ်န့ၣ် ပအိၣ်ကတိၤသးထီဘိလီၤ. ယတဲယၤန့ၣ် ယမၤသကိးတၢ်ဒီးပယီၤ, ယတပျံၤပယီၤဘၣ်, ယတဲပယီၤဘူၣ်န့ၢ်ယၤလီၤ. ပခိၣ်ပနၢ်န့ၣ် လၢ DKBA ကၠိခါလီၤဃုသ့ၣ်ညါ, ကတဲပယီၤဘူၣ်ဘူၣ်ဒဲးသိးယၤ တအိၣ်ဘၣ်, ပျံၤဝဲလၢကလီၤထီၣ်ပူၤ လၢပှၤကဖဲလၢတၢ်ချၢ ယၤန့ၣ်ယတပျံၤဘၣ်. မ့မ့ၢ်လၢယမၤတၢ်တီတီလိၤလိၤန့ၣ် ဘၣ်ဒၣ်ဝဲအံၤတူၢ်ပူၤ, အဃိန့ၣ် အတဲလၢအတပျံၤဝဲဒၣ်ပယီၤဘၣ်, အတဲပယီၤဘူၣ်နီၤ, အတဲပယီၤဘူၣ်မတၤဒ်လဲၣ်နီၤ, ပယီၤမၢအလဲၤခး ပှၤကညီလဲၤခး, ပယီၤမၢဟဲထီၣ်လၢကီၢ်ဆၢဟဲထီၣ်, ပယီၤမၢအမၤသံပှၤမၤသံနီၤ, အသုပတီၢ်အိၣ်ထဲန့ၣ်လီၤန့ၣ် အတဲလၢအတဲပယီၤဘူၣ်နီၤ. မ့ၢ်ဆါ ယဆၢမုၢ်လၢ်လၢတဂီၤညါအံၤ ပ DKBA ပကရၢမိၢ်ပှၢ်လီၤလၢညါ, ပ ငြိမ်းချမ်းရေးကောင်စီ မ့ၢ်ဝံၤဒီး ပ KNU ကရၢမိၢ်ပှၢ် မ့ၢ်ဝံၤဒီး ပဖယါကိ ပဟၣ်သယီၤ လၢညါခါပအိၣ် KNU တဒူၣ်ဃီလီၤ. တၢ်ဘၣ်လီၤဖး တၢ်လၢတၢ်လီၤဖးတခါအံၤ တၢ်ကက့ၤကဲဘၢၣ်က့ၤသးန့ၣ် ကီမး ပတၢ်ထံၣ်န့ၣ် ပတၢ်ပညိၣ်န့ၣ်အိၣ်တခါဃီလီၤ. တဒူၣ်အံၤဒူၣ်အံၤ ပတၢ်ပညိၣ်အိၣ်တခါဃီလီၤ. တၢ်မ့ၢ်လၢပသဘောထားန့ၣ် ဖုၣ်ထီသးအိၣ်အဃိန့ၣ် တၢ်ဘၣ်လီၤဖး, ဘၣ်ဆၣ်န့ၣ် တၢ်လီၤဖးဒ်သိးလၢကက့ၤထိၣ်ရိကသ့အဂီၢ်န့ၣ် မ့ၢ်ပကဘၣ်မၤဒ်လဲၣ်. ကျဲတဘိန့ၣ် ပကဃုထၢသကိးဒီး ပကလဲၤသကိးကျဲတဘိန့ၣ်တဂ့ၤ, ဒီးဟ့ၣ်ကူၣ် န့ၣ်လီၤ. တၢ်ဘျုး မ်ဒဲန့ၣ်အတုၤလဲၣ်သ့ၣ်ညါဘၣ်နီၤ. အဃိသတးန့ၣ် ယဆိကမိၣ်တၢ်အိၣ်ဖှိၣ်တခါအံၤန့ၣ် ကဘၣ်မ့ၢ်ဝဲဒၣ်လၢ ပယီၤသုးဟံးန့ၢ်ဝဲဒၣ်တၢ်စိမိၤထီၣ်သီသီဝံၤ ပှဲၤလါလဲၣ် ခံလါသၢလါဖဲန့ၣ် ခိၣ်နၢ်ကိးအိၣ်ဖှိၣ်လိာ်သးတဘျီမ့ၢ်ဧါ, ဘၣ်ဃးဝဲဒၣ်လၢတၢ်ဒုးတၢ်ယၤကဲထီၣ်မ့ၢ်နီၤ. အဃိသတးန့ၣ် အဝဲန့ၣ်တဲဒၣ်သ့မးနီၤ, ပယီၤတဲဝဲဒၣ်ကလဲၣ် အပြောကောင်းနီၤ, အပြောကောင်းနီၤ, တဲဒၣ်သ့မးနီၤ, ဘၣ်ဆၣ်ဒီးနီၤ မ့ၢ်မၤတၢ်အီၤဒ်န့ၣ်နီၤ လၢအကစၢ်ထၢၣ်ပူၤလဲၤလဲၤလီၤနီၤ. ပမ့ၢ်တဲဝဲဒၣ်လၢ အီနီၤ အဝဲသ့ၣ်ဒ်နီၤ က့ၤစဲးလီၤ အဝဲန့ၣ် က့ၤဟ့ၣ်လီၤကွံာ်အသးလၢပယီၤသုးအစုပူၤ ခီဖျိလၢအလိၣ်ဘၣ်တၢ်မုာ်တၢ်ခုၣ်လၢလီၢ်ကဝီၤဖဲန့ၣ်နီၤ. ဟီဒ်န့ၣ် ပမ့ၢ်တဲကန့ၣ်ဟီဒ်န့ၣ် ပတဲတသ့စ့ၢ်ကီးဘၣ်. ဘၣ်မနုၤဃိလဲၣ် အဝဲသ့ၣ်ဟဲထီၣ်ဒုးဝဲဒၣ်နီၤ, ဟဲထီၣ်ဒုးကပယီၤဒၣ် ခဲခဲအံၤန့ၣ် တၢ်ဒုးလၢသုးက့ယဲၢ် တၢ်ဒုးလၢသုးက့တၢ တၢ်ဒုးလၢသုးက့သၢန့ၣ်နီၤ ဆ့သူအထွံၣ်တပာ်ဘၣ်န့ၣ် အိၣ်ပှဲၤဒုးလဲၣ် အိၣ်နီတဒုးဘၣ်နီၤ. တကးဒံးဘၣ် အဝဲသ့ၣ်ဖီၣ်ပှၤပိာ်မုၣ်မူလံမုၢ်ပှၢ်မၢဆူၣ်န့ၢ်ဝဲနီၤ. ဒီးပနၢ်ဟူစ့ၢ်ကီးဝဲဒၣ်လၢကတၢၢ်တံၢ်တပၤန့ၣ်နီၤ အဝဲသ့ၣ်အ BGF သ့ၣ်တဖၣ်န့ၣ် ကွံာ်နုာ်ဝဲဒၣ်ကျိမတၤဒ်လဲၣ် လက်ပစ်ဗုံးသ့ၣ်မတၤသ့ၣ်လၢပှၤဟံၣ်ပှၤဃီအပူၤနီၤ ပှၤပျံၤတၢ်ဒိၣ်မးနီၤ. အဃိသတးန့ၣ်နီၤ အဝဲတဲဝဲဒၣ်လၢကီၢ်ခိၣ်ဘးအူကၠံတဲဝဲဒၣ်လၢနီၤ ပကဘၣ်ဟံးဃာ်ဝဲဒၣ်ပတၢ်စုကဝဲၤနီၤ. အဃိသတးန့ၣ် ပှၤဒ်သိးအဝဲန့ၣ် မီၤဆ့သူဒ်အံၤဒ်န့ၣ်နီၤ ပှၤဟံးဃာ်တၢ်စုကဝဲၤလၢအကစၢ်တၢ်ဘၣ်ဘျုးအဂီၢ်လီၤမ့ၢ်နီၤ. နကွၢ် အဝဲကဆိကမိၣ်ဒိၣ်လီၤအသးဖးဒိၣ်ညါလၢကကဲဝဲဒၣ်အီၤ ပှၤကညီခိၣ်နၢ်နီၤ လၢအိၣ်ဒီးအလီၢ်လၤဒ်ဒ်ဘၣ်ကဲဘျုးလၢပှၤကလုာ်အဂီၢ်နီၤ. နမ့ၢ်ကွၢ်ဝဲဒၣ်ထံထံန့ၣ်နီၤ တၢ်န့ၣ် အမူဒါန့ၣ်မ့ၢ်မတၤဒ်လဲၣ်. အမူဒါန့ၣ် အိးထီၣ် casino အိးထီၣ်ဃဲသဲယိာ်နီၤ ခိးအီၣ်က့ၤလၢကီၢ်ဆၢသ့ၣ်မတၤသ့ၣ်နီၤ ပှၤကမျၢၢ်ဘၣ်ဘျုးဘၣ်ဖှိၣ်တစဲးမှဲလီၤနီၤ အဝဲသ့ၣ်အကဲဒိၣ်ကဲပှၢ်ဒီးအဒံၣ်အဖိန့ၣ်မနုၤမတၤသ့ၣ်ခဲလၢာ်ခဲဆ့လီၤနီၤ. အဃိသတးန့ၣ် တဘၣ်ဘျုးပှၤဂၤဘၣ်နီၤ. ဒီးခံမံၤတမံၤန့ၣ်နီၤ တဲဝဲဒၣ်လၢ ပှၤတဲဝဲဒၣ်နီၤ ပယီၤတဘူၣ်ဒ်သိးသးဘၣ်နီၤ ပှၤဘၣ်ယိၣ်လၢကလီၤဘၣ်လၢအဃိ လၢသုပယီၤသ့ၣ်တဖၣ်အသးလီၤဂာ်ထွံၣ်ဒ်သိးသုဒီး ပှၤတဲဘူၣ်ဧါနီၤ. နတဲတၢ်မ့ၢ်တၢ်တီဒီးတန့ၢ် နတဲလၢတၢ်တမ့ၢ်တတီတန့ၢ်နီၤ. အဃိသတးန့ၣ်နီၤ ပှၤညီဒ်န့ၣ်နီၤ ထွံၣ်ဒ်န့ၣ် နတဲဃုာ်သ့ဝဲလဲၣ်နီၤ အကစၢ်ဒဲကဒဲကဘၣ်မၤလိာ်သးန့ၣ်နီၤ အတဲလၢအတဲပယီၤဘူၣ် လဲၤန့ၢ်အီၤဒ်န့ၣ်နီၤ ပယီၤမၤခံလၢလဲၣ် တၢ်မၢအလဲၤမၢမၤမတၤဒုမတၤဒ်န့ၣ် ဘၣ်မၤန့ၢ်လၢလဲၣ်နီၤ. အဃိသတးန့ၣ် တၢ်လၢချစ်သူန့ၣ် အပတီၢ်အိၣ်ထဲသိးလီၤ အဝဲန့ၣ်နးလ့လီၤနီၤ. ပအိၣ်လၢဒဲကဝီၤန့ၣ် ပကိးဝဲဒၣ်ပှၤလၢအတပိာ်ကျိၤပိာ်ကျဲလၢ ဟးလၢကျဲမုၢ်ကျဲကပၤလၢတၢ်ပညိၣ်တအိၣ်ဘၣ်နီၤ မၤနၢ်စံးနၢ်စိၤတၢ်န့ၣ် နးလ့နီၤ နးလ့ဃ့နီၤ. အဃိသတးန့ၣ် အဝဲသ့ၣ်နာ်က့နးလ့ဃ့လီၤနီၤ မုၢ်ကၢန့ၣ်တဲဒၣ်လၢ အဝဲန့ၣ် အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အကဲဖးကျီၢ်ဖးပနၢ်ဖးထွံၣ်တဲဝဲဒၣ် အကစၢ်တဲဝဲနီၤ. အဃိသတးန့ၣ် BGF သ့ၣ်နီၤ သုးခိၣ်ချစ်သူဒၣ်လဲာ်တဲဒၣ်လၢသုကဲဖးကျီၢ်ဖးပနၢ်ဖးထွံၣ်နီၤ တဲဒၣ်နာ်က့သ့ၣ်သုသးတလီၤဂာ်လၢအကျီၢ်ပနၢ်ဘၣ်နီၤ. တၢ်သုကဲကျီၢ်ပနၢ် သုသးလီၤဂာ်ကျီၢ်ပနၢ်ဝဲယါနီၤ, သုကဲကျီၢ်ပနၢ် သုသးတလီၤဂာ်လၢကျီၢ်ပနၢ်ကသ့ဧါနီၤ. အဃိသတးန့ၣ် ဖးထွံၣ်ဖးပနၢ်နီၤ, ဖးကျီၢ်သ့ၣ်ဧၢနီၤ, သုမ့ၢ်ဟဲထီၣ်လၢနီၤ KNU သုမ့ၢ်ဟဲထီၣ်လၢအဝဲန့ၣ် ပဝဲပှၤကညီတၢ်ပၢပူၤဒ်န့ၣ်နီၤ, သုက့ၤလီၤ သုခီၣ်လီၢ်တအိၣ်လၢၤဘၣ်နီၤ. ဒီးသုဆိကမိၣ်ဝဲဒၣ်လၢနီၤ, သုတဟဲထီၣ်ဘၣ်ဒီးသုအိၣ်မူသ့ဒ်အံၤန့ၣ်န့ၣ် ဆိကမိၣ်ကွၢ်နီၤ, တၢ်လၢအဝဲန့ၣ် ခိၣ်နၢ် တၢ်လၢနပှၤကလုာ်ဒၣ်ဝဲန့ၣ်နီၤ, နပှၤကလုာ်ဒၣ်ဝဲန့ၣ်နီၤ, နမၤတရီတပါက့ၤ နမၤသံက့ၤန့ၣ်နီၤ, တၢ်သွံၣ်သ့ၣ်တဖၣ်န့ၣ် ကလူၤပိာ်နခံနီၤ, တမ့ၢ်လၢနကသံဘၣ်အမူးဂ့ၤနီတဂၤဘၣ်မ့ၢ်နီၤ. အဝဲန့ၣ်ဖးကျီၢ်ဖးပနၢ်ဖးထွံၣ်ဃုာ်ဒီး အကစၢ်အဝဲန့ၣ် ဖးထွံၣ်ဖးဒိၣ်သ့ၣ်တဖၣ်နီၤ, ဘၣ်သ့ၣ်ညါခဲလၢာ်မ့ၢ်နီၤ. ယနၢ်ဟူပှၤတဲလၢအဘၣ် HIV ဆိကမိၣ်တဘၣ်ဘၣ်နီၤ, နာ်က့တၢ်လၢအကဘၣ်ဝဲအအၢဒိၣ်န့ၢ်ဒံး HIV န့ၣ် ကခိးလီၤမ့ၢ်နီၤ, အဝဲန့ၣ်ဒုးလီၤတံၢ်တၢ်ဟီ. Okay နီၤ, ဖးကျီၢ်ဖးပနၢ်ဖးထွံၣ်သ့ၣ်ဧၢနီၤ, အဝဲန့ၣ် ပတဆိၣ်ဝဲဒၣ်ပှၤဂုၤပှၤဂၤဘၣ်, နာ်က့မ့မ့ၢ်ပှၤလၢအဟဲက့ၤမၤက့ၤပပှၤကလုာ်ဒီး ပကဆိၣ်ဝဲသ့ၣ်လီၤမ့ၢ်နီၤ. Okay နီၤ, ဒီးပကလဲၤဒၣ်ဆူညါတခါန့ၣ် ယကပျးန့ၢ်ဝဲဒၣ်သု video လၢလဲၣ်ဘၣ်ဃးဝဲဒၣ်လၢ ဒုးတၢ်ယၤကဲထီၣ်ဝဲဒၣ်လၢနီၤ ကီၢ်ပယီၤတၢ်လီၢ်သ့ၣ်တဖၣ်နီၤ. အဃိသတးန့ၣ်နီၤ ပှၤလၢအဆိကမိၣ်ဝဲဒၣ် PDF သ့ၣ်တဖၣ် ဆိကမိၣ်ဆံးသ့ၣ်တဖၣ် PDF န့ၣ်နီၤ မၤန့ၢ်တၢ်လီၢ်တဘျုးတီၤဒီး အဝဲန့ၣ် ဒုးပယီၤသုးန့ၣ်နီၤ ပယီၤသုးသံဝဲဒၣ်ဖးအါညါလံနီၤ. အဃိန့ၣ် ပကခိးကွၢ်ဝဲဒၣ် video သ့ၣ်တဖၣ်န့ၣ် ဒီးယကဒုးပျးန့ၢ်သုစ့ၢ်ကီးလၢ ကချ့ၣ်ကီၢ်စဲၣ်န့ၣ်နီၤ အဝဲန့ၣ် ဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ အဂီၤသ့ၣ်တဖၣ်နီၤ. ထီဘိန့ၣ် ပဆိကမိၣ်ထဲဒၣ်လီၤလၢပဝဲပှၤကညီကဲဘၣ်ကီဘၣ်ခဲနီၤ ကလုာ်ဒူၣ်ဂၤကဲဘၣ်ကီဘၣ်ခဲအိၣ်ဝဲဒၣ်အါမးမ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါ သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe လၢ channel ဖီလာ် တဘၣ်သးပ့ၤနီၣ်ကိးဝဲဒၣ် ဆံသူၣ်ဒီးအပျဲၢ်သ့ၣ်တဖၣ်လၢဖးကျီၢ်ဖးပနၢ်ဖးထွံၣ်န့ၣ်တဂ့ၤနီၤ. တၢ်ဘျုးကိးဂၤဒဲး.